ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါသိသးယၤကၠီၤဒါယၤဒီးလံနီၤ, တဂီၤညါဒုး မုၢ်ဂၤတဲအီၣ်က့ၤတၢ်ဒီးလီၤ ဒီပုၢ်ဝဲၢ်နီၤ, အကဲတၢ်နံၤညါဒုးမ့ၢ်အိၣ်ဘှံးနံၤဘၣ်နီၤ, အကဲမုၢ်ဂၤကက့ၤထီၣ်ကီၢ်ချၢလီၤနီၤ, ဒီးပအီၣ်တကိးမ့ၤဒီး အကဲ ဆၢသးမုၢ်နၤလဲၤဒိးအီၣ်က့ၤမုၢ်ဂၤကဒီးဒီး ဒိးကဒီးတဘၣ်ဒီး ဒီပုၢ်ဝဲၢ်, လဲၤ ဆၢသးမၤကဒီးနီတဃာ်မး ယနီၢ်ဟီယၤဝဲက့ၤအီၣ်ကဒီးဝံၤမး, တနံၤညါဘၣ်ဒီးပတဲပာ်လီၤသးမဟါကနၤဘၣ်ဒီးကဒီးနၢ်ဟူဝဲဒီးကဒီးဝါလၢပံလၢမ့ၢ်ပူၤလၢ ကဲဒီးအီၣ်ဘၣ်လၢၤဘၣ်တဂီၤညါဒီးယၤနီၤ, တဂီၤညါဒုးပကတ့အီၣ်တၢ်နီၤ, ဘျီမုၢ်ဂၤကတ့အီၣ်တၢ်ဘျီဒုး ခိးကွၢ်ကွၢ်ဒီပုၢ်ဝဲၢ်ပတ့အီၣ်မတၤဒုးနီၤ, ဆိကမိၣ်ဒုးကဝံၣ်လီၤတ့ၢ်လီၤမ့ၢ်မုၢ်ဂၤဒုး ကလီၤဝံၤမး, အဝဲတတဲအီၤမး ပတၢ်ဒုးလဲၤတသ့ၣ်ညါဝဲဘၣ်မး, ခါဒုးယထံၣ်ကယီၤလါဘျီဒုးဒီးအကဲ သီခါသၣ်ဖျၢၣ်ဒီး ညါဒီးခံဖျၢၣ်, ဘျီဒုးခိးကွၢ်ယဆိကမိၣ်ဒီးကဝံၣ်လီၤမး, ခိးကွၢ်နီၤ တ့အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ. အဝဲဒၣ်ဟ့ၣ်အံၤန့ၣ် အဝဲပကတိၢ်လီၤမိၢ်ဂ့ၤသၣ်နီၤ ပကဖီတၢ်, အဝဲဒၣ်အဃိဒၣ်န့ၣ် အဝဲပပၢလီၤဝဲ ပတိၢ်လီၤဝဲဒၣ်မိၢ်ဂ့ၤသၣ်အံၤသၣ်ဆိကမိၣ်ဝံၤဘျီဒီး တယီအဝဲဒၣ်ဒီး အဝဲပသၢသၣ်နီၤ, အဃိဒၣ် ပသၢဂီၤပသၢဝါမး, အဃိဒၣ်န့ၣ် အဝဲ ပကမၤအီၣ်အဝဲဒၣ်တၢ်တမံၤမး ပကဖီတၢ်, တၢ်မ့ၢ်ပတတဲဘၣ်ကၠီၤဒါအ့ၣ်အါဒံးဘၣ် ခဲကိးမးမ့ၢ်ပၢလီၤဒုးထံၣ်ဝဲလီၤမး, ယဟဲကၠီၤန့ၣ် အဝဲတထံၣ်ဝဲဘၣ်. အံၤနီၤ ပကပာ်ထီၣ်ဟုတခါန့ၣ် ပကပာ်ပဒဲ, ပာ်ပဒဲဘျီန့ၣ် ပကလူလီၤသိနီၤ, လူလီၤသိ, ပကလူလီၤသိ လူလီၤသိ, လူလီၤသိ, ဖိဒိၣ်နီၢ်တအိၣ်ဧါ, မၤနီၢ်တတဘ့ၣ်, အဝဲဒၣ်ဟုတခါန့ၣ် ကကၠီၣ်ထီၣ်အဝဲဒၣ် မိၢ်ဂ့ၤသၣ်အံၤသၣ် ဆိကမိၣ်လၢပဆူဃာ်တခါအံၤနီၤ, ဘျီတၢ်တခါခီဒုန့ၣ် ပသ့ၣ်ဃၢၤဝံၤလံမးနီၤ, သ့ၣ်ဃၢၤဘၣ်တၢ်အံၤန့ၣ် ယဖိဒိၣ်သ့ၣ်ဃၢၤ အဝီတဖၣ်အဝီညါ ယဖိဒိၣ်သ့ၣ်ဃၢၤသၢဝီလွံၢ်ဝီညါ, ပမ့ၢ်လူလီၤမးကထံၣ်ဝဲဒၣ်, သ့ၣ်ဃၢၤဘၣ်စၢၤဝံၤလံ သ့ၣ်ဃၢၤလၢဟံၣ်န့ၣ် လူလီၤတၢ်နမူနသးလီၤ, လူလီၤတၢ်နမူနသးလီၤ. ကလးဟးလံ တပၢၤဒဲဖျၢၣ်အဘူးဃိဒၣ်န့ၣ် ကလးချ့မး, ဘျီညါမုၢ်ဂၤဟဲက့ၤလၢ တလိၣ်မၤတဲယၤမုၢ်ဂၤလၢၤဘၣ်, မုၢ်ဂၤတဲဝဲဒၣ်ဘၣ်လဲၣ်လံ, ကဲ YouTuber န့ၣ်လံ မ့ၢ်ယၤဒုး, န့ၣ်ဝဲန့ၣ်, တလိၣ်ပှၤတဲဖိဒိၣ်တဲပျးလၢၤဘၣ်, အကဲထီၣ်က့ၤယမုၢ်ဂၤဆီလံတၢ်ဆီ, ကဲထီၣ်က့ၤမုၢ်ဂၤဆီလံ, မုၢ်ဂၤမ့ၢ်က့ၤဘျီဒီးဆီလီၤမးလီၤ. အဃိဒၣ်န့ၣ် ပကခါန့ၣ်ဘျီန့ၣ် ပကအိၣ်ခိးတကၠိၢ်ဖိနီၤ, ပအိၣ်ခိးတကၠိၢ်ဖိဘျီဒုန့ၣ် အဝဲဒၣ်ခါန့ၣ် ပကပၢလီၤတၢ်တခါအံၤန့ၣ် ပှၤတသ့ၣ်ညါဘၣ်နီၤ, အံၤန့ၣ် ပကပၢလီၤကဲမတၤလဲၣ် ပှၤတထံၣ် ပှၤတသ့ၣ်ညါဘၣ်, သ့ၣ်ဃၢၤဘၣ်စၢၤဝံၤလံနီၤ, သ့ၣ်ဃၢၤဘၣ်စၢၤန့ၣ် သၢဝီလွံၢ်ဝီယဲၢ်ဝီညါ သ့ၣ်ဃၢၤဝံၤလံလၢဟံၣ်န့ၣ်, OK နီၤ, ပကွဲးလီၤနီၤ, ပအိၣ်ခိးကၠိၢ်ဖိမး ပကကစးကဒါခဲကိးတဝီနီၤ, ကဲ အံၤအဃ့ထးလံနီၤ, အဝဲအံၤအဃ့ထးလံ, အဃ့ထးလံအဃိတၢ်န့ၣ်န့ၣ် ပကပၢလီၤတၢ်တခါအံၤလီၤ, ပကပၢလီၤတၢ်တခါအံၤ, ပကပၢလီၤလီၤ. OK, ပကပၢလီၤလီၤ, ပသွံၣ်လီၤပာ်စၢၤဒီသနာ်လံ, ပသ့ၣ်ဃၢၤဝံၤလၢလံအဃိတၢ်န့ၣ်, အကဲဝဲဒၣ် ဆီပှ့ၤဘီၣ်နီၤ. အဃိတၢ်န့ၣ် ဒီးဒံဘီၣ်ပသ့လၢာ်လံနီၤ, ပသ့ဃၢၤမိၢ်နီၢ် ယဖိဒိၣ်မုၣ်သ့ဃၢၤ, ဖိဒိၣ်မုၣ်သ့ဃၢၤမိၢ်နီၢ်လံ. အဃိတၢ်န့ၣ် ထံမုၢ်ကီၢ်ဆိကမိၣ်လၢတဘိဘၣ်ဝံၤဘၣ်ဝံၤဒီး လဲၤလဲၤနီၤ. ဝဲဒၣ်တၢ် တမီခါဒုးလၢာ်ဘၣ်ဒီးယၤ လၢာ်ဝဲ အဃိတၢ်န့ၣ် အံၤ အဒံဘီၣ် အဒံဘီၣ်ပသ့ဃၢၤဘၣ်စၢၤလံ လၢလံ ပသ့ပစံၣ်တအံသၣ်သဲး ပမၤတအံသၣ် ပဒ့ဒိးတအံသၣ်တဘျုးဝီလွံၢ်ဝီယဲၢ်ဝီညါ အဃိတၢ်ပမၤဝံၤမး ပပာ်ကဒါက့ၤလၢအဝဲဒၣ် freezer ပူၤမး လၢအဝဲတၢ်ချံၣ်အလီၢ်ပူၤဘျီဒီး လၢခံဘျီဒီး ကလဲၤဆဲးတူၢ်ယဲနီၤ မၤလၢယိၤကျိာ်လံ ဆဲးယိၤတူၢ်ယဲဝံၤဘျီဒီးန့ၣ် အဝဲ ပပာ်လီၤကဘုးကဒါဒီး ပဟဲပာ်လီၤယၤ အံၤနီၤ ဝံၤဘျီန့ၣ် ပကပၢလီၤထံနီၤ မ့ၢ်ထံကအါတလၢဃီဘၣ်ဒီး ထံအါတလၢ အါတလၢအဃိတၢ် ပအီၣ်တဝံၤဘၣ် ထံမ့ၢ်အါတလၢ ပကမၤဖဲကြၢးလီၤ. OK ဘၣ်ဃ့လီၤသ့ တပျၢ်မၤဃုာ်တကဲဘၣ် ပကမၤကဲအံၤလီၤ ဖဲဖဲကြၢးကြၢး သးစၢ်ဟးကမူ ပနီၤ သ့ၣ်ညါဘၣ်ဒီး ဝံၤဒီး OK ကဲအံၤနီၤ ပအိၣ်ခီကၠိဖိနီၤ, ပကအိၣ်ခိးမးပကခါန့ၣ်, ပကကွၢ်ကဒါက့ၤနီၤ, OK နီၤ, တၢ်ခါအံၤ ပကပၢလီၤကဒါက့ၤနီၣ်ဝီၤပိၢ်နီၤအံၤ, နီၣ်ဝီၤပိၢ်, ဝံၤဝံၤလီၤနီၤယၤနီၤ, နီၣ်ဝီၤပိၢ်ဝံၤဝံၤလီၤ ပၢလီၤကဒါနီၣ်ဝီၤပိၢ်, ကဲတၢ်ယမုၢ်ဂၤအဝဲဖီဆီဒံလၢဒုးဒီပုၢ်ဝဲၢ်နီၤ ဝံၤဝံၤလီၤဝဲ အမံၤသုးဖိဖျၢၣ် ယတရံးဒီဖျၢၣ်ဒီး ဝဲလဲၤဒီဖျၢၣ်လီၤ, အဃိဒၣ်ဒဲး, OK သၢ ပဘၣ်အိၣ်ခိးကဒါနီၤ ပပၢလီၤဃာ်နီၣ်ဝီၤပိၢ်ဝံၤလံ, ဝံၤမးနမူမးဒီပုၢ်ဝဲၢ်, စမဲကလီၤနီၤ ဆီဒံၣ်ဒီးကိးတဘၣ်ဘၣ်လၢကီၢ်လီၤဝါဒီး, စဝါဒံဘၣ် ဆီဒံၣ်တဘၣ်ကိးလၢ ဆီဒံၣ်ယၤလီၤ, ဆီဒံၣ်လဲၣ်နီၤ, တၢ်မ့ၢ်ကီၢ်လီၤဝါ နတအိၣ်ဘၣ်ကၠိနီတဘျီ အံၤကံကံန့ၣ် အံၤကံကံဒီးသီၣ်ဝဲလၢ egg, ဖးဘၣ်ဘၣ်, egg ခွါ egg ခွါ ပှၤမ့ၢ်တဖၣ်န့ၣ်လီၤ တမ့ၢ်ယၤ တမ့ၢ်အလီၤက့ဘၣ်, တ့ကျးလံလၢဘၣ် ယတိၢ်နီၣ်န့ၢ်ဒီးလံ, တိၢ်နီၣ်န့ၢ်လံ, အဝဲဒၣ် chili ဒီး spicy လီၤနီၤ, chili spicy လီၤ ဒီပုၢ်ဝဲၢ် ယါမံၤလီၤဝဲဒုး, ယါမံၤလီၤ အဝဲ, အိၣ်မးတဖျၢၣ်ဖျၢၣ်ဖးဒိၣ်ကံဒီးလံ, တ့ကျးနီၤ ယါနီၤဝဲဒုး, တ့ကျးလီၤဝဲဒုးနီၤ, ဆီဒံၣ်လၢဒုး ဒီပုၢ်ဝဲၢ်ဒ်သိးဝဲလဲၣ် ထီၣ်ဘၣ်လၢမူခိၣ်လီၤ အံၤ ပဟးကွၢ်ဆၣ်တဖျၢၣ်ဖျၢၣ်ကျး, လီၤဃါကန့ၣ်မးနီၤ ယါနီၤ, ဂ့ၤဘၣ်ဒၣ်, ထံဆးလီၤနီၤ ဝဲနီၤ, တၢ်ဘၣ်မတၤဒ်လဲၣ် အဝဲဒၣ် ဟဲကၠီမုၣ်ကီၢ်တဲ ဖိဒိၣ်တထံၣ်ဘၣ်နီၤ, ဆိကမိၣ်သးမ့ၢ် နကၠီထံသးယါလဲၣ် မ့ၢ်ယမုၢ်ဂၤကဖီမတၤဒ်လဲၣ်နီၤ, ယဆိကမိၣ်သးဖီမတၤလဲၣ် ဘၣ်ယထံၣ်ယယါဟဲကၠီဒီး သွ့ဘိဝ့ၢ်ခါ, ယဆိကမိၣ်သွ့ဘိဝ့ၢ်ဒီး OK သၢ ဝံၤဘျီန့ၣ် ပကအိၣ်ခိးဘၣ်ကၢနီၤ, ပကအိၣ်ခိးဘျီဒီး တစိၢ်ဖိလီၤမ့ၢ်ကလးဘျီ ပခါခါန့ၣ် ပကဒိကဒါက့ၤကိးတဝီနီၤ, ပကမၤကဒါက့ၤကိးတဝီဒီး, OK OK, ခုပၢ်ဟဲပိာ်အံၤထံလံ, အဝဲဒၣ်ပကဖီပသူထံအဃိတၢ်န့ၣ် ကလဲၤဘ့အီၣ်ဟု အဝဲတၢ်ဆံၣ်ဒီးနီၤ, ကလဲၤဘ့အီၣ်တၢ်ဆံၣ်ဒီး, တနံၤညါဒီး မုၢ်ဂၤဒီး လီၤတ့ကျးလီၤ လၢဟံၣ်လ့ၣ်ပူၤလီၤ, တဘိတယံၤဘၣ်, တဘိတယံၤဘၣ်, ဟဲလၢ ယဟဲဒ့အီၣ်တၢ်ဆံၣ်ဒီးလၢယထံၣ်လီၤပာ်တၢ်ဆံၣ်တခိၣ်ဖိဒၣ်န့ၣ်, ဘဲဆံၣ်လၣ်နီၤ ဒီပုၢ်ဝဲၢ် ဘဲဆံၣ်လၣ်, မုၢ်ဂၤကတဲအီၤဒီးတၢ်ဆံၣ်ထံ, လၢန့ၣ်ဒ်တၢ်ဆံၣ်အိၣ်မးတၢ်မ့ၢ်အီၤဒီး ယကဖီအဃိဒၣ်ပဒိဃုာ်နီၤ, မ့ၢ် ဖီတၢ်ဆံၣ်ထံ, ဝံၤဒီးပကတ့အီၣ်ဒီးမိၢ်ဂ့ၤတိၢ်တတိၢ်နီၤ, မ့ၢ် ပကအီၣ်မ့ၤဒီးတၢ်ဒိးတၢ်လၣ်လဲၣ်နီၤ, မ့ၢ်ဝံတ့ၢ်ယၤ, တၢ်ဒိးတၢ်လၣ်ဝဲလဲၣ်ဒီး အဝဲတယီဖီတဲတဲမး, egg လီၤန့ၣ်ဒီးအီၣ်ဝံၤနၤ, ဒီး egg လီၤန့ၣ်, အဃိ အဝဲဒၣ်ပကမၤဝဲဒီးဆီဒံၣ်လီၤန့ၣ် ဆီဒံၣ်ဘီၣ်မးနီၤ, မ့ၢ်ယၤ, တနံၤညါဒ်မုၢ်ဂၤဒီး, တၢ်တနွံညါယယါနက့ၤဟီၣ်လၢယၤ, က့ၤထီၣ်လီၤ, အဃိ အီၣ်တကိးမ့ၢ်ဒီးမုၢ်ဂၤနီၤ ဝဲဒီးမုၢ်ဂၤကက့ၤထီၣ်ကီၢ်ချၢလီၤ, နီၢ်ခုမိၢ်တသးကယုၢ်ဘၣ်မုၢ်ဂၤလံ, နီၢ်ခုပၢ်ဒီး, လီၤတ့ၢ်ကျးလဲၣ်, ခံဂၤလၢာ်လဲၣ်, ကိးမုၢ်ဂၤကိးမုၢ်နံၤ ကိးမုၢ်နံၤ မ့ၢ်ထီၣ်ကစၢၢ်ပၤန့ၣ် နီၣ်ဘၣ်မုၢ်ဂၤလံ, တၢ်မုၢ်ဂၤထီၣ်ကစၢၢ်ကဲယဲၢ်ဒီး, တၢ်မ့ၢ်ပျံၤတိၤတကဲဝဲ လီၤတ့ၢ်ကျးလီၤ, OK နီၤ ပှဲၤပှဲၤနီၤ, OK ဒီပုၢ်ဝဲၢ်နီၤ, တ့ၢ်ဘၣ်တကိးနီၤ, ကဲ ပကခွဲးခွးထီၣ်ကဒါက့ၤတစဲးဖိနီၤ, လီၤလံနီၤယၤနီၤ, လီၤကယီကယီမး ပကခွဲးခွးထီၣ်တစဲးဖိ ပှၤယယါမ့ၢ်လဲၤကီၢ်ချၢမ့ၢ်ဟဲက့ၤဒီးတဘျီဘျီလံ ကလဲၤပှ့ၤန့ၢ်တကဲတဖျၢၣ်မး, မၤကဲဖျၢၣ်, ဆိကမိၣ်ဒီးယယါလီၤလီၤခဲက့ၤဒီး, ဘၣ်ဖးယပှ့ၤန့ၢ်အီၤသ့ဒီး, ယပှ့ၤကန့ၢ်, ကမၤဆိဖဲအဆံးတဖျၢၣ်မးနီၤယၤနီၤ, မၤဆိဖဲဆံး, ဖီဒံဖီဒံနီၤ, ဖီဒံဖီဒံလီၤ လၢမုၢ်ဂၤမ့ၢ်ဟဲက့ၤဒီးတဘျီမးကမၤဒိအီၤဒီး စဲး, မၤဒိအီၤစဲးလီၤ, အဝဲဒီးမုၢ်ဂၤမ့ၢ်ဟဲက့ၤတဝီဒီး ဆိကမိၣ်ဒီး မၤကလၢနီၢ်ထီဘိအသးနီၤ, အဝဲတၢ်တဝီန့ၣ်ဒီး, ဘၣ်အီၣ်ဂ့ၤဆီဒံၣ်ဘီၣ်တဖၣ်အံၤလၢသ့ ဘၣ်အီၣ်ဂ့ၤတၢ်ဖၣ်အံၤလၢသ့ အီၣ်ဂ့ၤတၢ်ခါဃၢၤ ဆီညၣ်သ့ၣ်တန့ၢ်ဘၣ်, အ့ၣ်အီၣ်ယုၢ်သ့ၣ်န့ၢ်လၢၤဘၣ်နီၤ, ယမုၢ်ဂၤအီၣ်ယုၢ်ဝံၤမး, မ့ၢ်ဘၣ်, တံၤတဲဒၣ်ယမုၢ်ဂၤကအီၣ်ယုၢ်ဒိၣ်ဒံၣ်ချံမ့ၢ်ယၤ, အီၣ်ဘူၣ်ဘၣ်, အီၣ်ဘူၣ်ဘၣ်ဃါလီၤ, မ့ၢ်အီၣ်လၢယုၢ်ကပီၤယမၤလဲၣ်, OK သ့ၣ်ပကအိၣ်ခိးဘၣ်ကၠိနီၤ, မ့ၢ်ပအိၣ်ခိးကၠိနီၤဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ ခါခါဒီး, ပညၣ်ဖိပြံကဒီလံနီၤ ယမုၢ်ဂၤလဲၤယူၤဝဲမုၢ်ကီၢ်လီၤနီၤ ယမုၢ်ဂၤလဲၤယူၤဝဲချ့မးဒီပုၢ်ဝဲၢ်, ယလဲၤဒိးဘၢတဘၣ်ဘၣ် ယမုၢ်ဂၤလဲၤဒိးကဒါဘၣ်လံနီၤ, မုၢ်ဂၤဒီး အဒိးဝဲဒၣ်ချ့မးဒီပုၢ်ဝဲၢ်နီၤ, ကဒီဒုးစါမးနီၤယၤနီၤ, အတညၣ် အဃိတၢ်န့ၣ် ပကယွ့ကဒါက့ၤ ပကယွ့ကဒါက့ၤ မ့ၢ်ညၣ်ဖိပြံအီၤ ပကပာ်သးသးမး မ့မ့ၢ်လၢအဝဲသဒီပကထၢန့ၢ်ကဒါက့ၤမး, တၢ်ဘၣ်မတၤဒ်လဲၣ်, မဟါကီးဒီး ကျ့ကျ့ကျီကျီသ့ၣ် ပကတဲလၢပကလဲၤသူအီၤဒီး နီၢ်ခုပၢ်လဲၤဒိးသ့ၣ်န့ၣ်နီတဘ့ၣ် တဂီၤညါပပှ့ၤအီၣ်ကဒါက့ၤတၢ်လီၤ. အကဲပှၤဘၣ်တီၤပဟးဆါဝဲဒၣ်မး, ပဟးဆါဝဲမး အဃိသတးန့ၣ် ပပှ့ၤအီၣ်ကဒါက့ၤတၢ်လီၤ. အဃိသတးန့ၣ် ပကထၢကဲကဒါက့ၤဝံၤဘျီဒီး ပကလဲၤသူအီၤမး ဖဲကန့ၢ်မး. ပကယွဲဆိဒ်နီၤ ဒီပုၢ်ဝဲၢ်နီၤ, ယွဲလီၤဒီး ယနီၢ်ဒ်လဲၤသိးကဒီဝ့ၢ်မး, မ့ၢ်နီၢ်ဒ်လဲၤသိးကဒီဒ်အဆါဝဲန့ၣ်မး, ကဒီလဲၤသိးဆါဒ်, တၢ်မ့ၢ်တၢ်ကလဲၤကဒီလီၤဒီးဝဲဒၣ်တဘၣ်ယဲဘၣ်, ကဲ ဒီပုၢ်ဝဲၢ် ပကယွဲဆိဒ်နီၤ. ကဲ လၢထါခီဒ်န့ၣ် အဝဲကဲဝဲဒၣ် အဝဲခါန့ၣ်မး တၢ်ဒံၣ် အဝဲ တၢ်ဒံၣ်ဘျီဒီး ပကခွဲးခွါဒ် ပကခွဲးခွါနီၤ ပကခွဲးခွါ, အဃိတၢ်န့ၣ် နၢမူနၢဆှၢဒီးယၤ, နၢမူနၢဆှၢ သ့ၣ်ညါ ဒီပုၢ်ဝဲၢ်နီၤ, သ့ၣ်ညါဘၣ်, ဆီဒံၣ်ဆီကွ့ကွ့ကွ့မိၢ်ခါမးယၤနီၤ, ကွ့မိၢ်ခါဝဲဒၣ်, နီၢ်ခုပၢ်ဧၢ, နီၢ်ခုပၢ်ဧၢ, ပကအီၣ် ဆီဒံၣ်ဆီဖိ, အဝဲဒၣ်ဟ အဃိတၢ်န့ၣ် ပဘၣ်အိၣ်ခိးတစဲးဖိဒီးနီၤ, တၢ်ဘၣ်မတၤဒ်လဲၣ် အဝဲဒၣ်ဟမၤသး အမံဒီးမံလံ, သ့ၣ်သ့ၣ်အထံ သ့ၣ်သ့ၣ်အထံဒီးအထံသ့လံမး, အထံသ့လံ တၢ်မ့ၢ်ဟီဒီး ယကခါန့ၣ် ယကမၤလီၤကဒါက့ၤ, အဝဲအဒံၣ်ဖျၢၣ်မၤသး အတမံအါဘၣ်တၢ်လဲၣ်, ကဲ ဒီပုၢ်ဝဲၢ် အိၣ်ခိးဆိထံဖိနီၤ, အိၣ်ခိးထံဖိ, တဂီၤညါအံၤ အဝဲဒၣ်ဟတခါန့ၣ် ပဖီအီၣ်ဝဲတၢ်တကပၤအံၤ အဝဲဒၣ်ဟတခါန့ၣ်အံၤမး, ဒီးခါန့ၣ်လံ ပပၢလီၤတၢ်နၢမူနၢဆှၢဒီး မၤဆလၢမၤဆလၤဒီးဝံၤလံ, အဃိဒၣ်န့ၣ် အယီၢ်ထီၣ်စဲးဖိကိညါစဲး, န့ၣ်ဘၣ်တကပၤဖိမး အီၣ်ဘျဲၣ်အံၤဆိကမိၣ်ဒီး အီၣ်နၤစိၤမး, နၤစိၤဘၣ်ယၤ, အဃိဒၣ်န့ၣ် ဖီတဂီၤညါအံၤဝံၤဘျီဒ်န့ၣ် ပကဖီကဒါက့ၤခဲကိာ်တဝီဒီး ပကမၤက့ၤကသူထံတစဲးမး အီၣ်တၢ်သိၣ်တၢ်ချါသးလီၤလဲၤလံဘျီညါ အံၤမး အဝဲဒၣ်အဃိဒၣ်န့ၣ် ပကခါန့ၣ်နီၤ ဒ်ကသူ ဒ်ကသူမးအံၤ, တနံၤညါအီၣ်လီၤဂ့ၤမး ပအီၣ်ဘၣ်တကိးတကိးနီၤယၤနီၤ, တကိးနီၤ, အဃိဒၣ်န့ၣ် ပအိၣ်ခိးစဲးဖိဒီးနီၤ, စဲးဖိဒီးဒီး ပဖျါလီၤမးဒီး ထံဖိဒီးနီၤ, ပကဖီတၢ်ဆူၣ်ထံလီၤခဲကိာ်ဝီန့ၣ်, အဝဲဒၣ်ဟတခါန့ၣ် မံလံ နကွၢ်အံၤ, အဝဲ မံလံ, ဆီဒံၣ်မံလံ ဒီပုၢ်ဝဲၢ်န့ၣ် မံလံ, အဃိဒၣ် ထီဆီဒံၣ်နီၤ, ပဖီဝဲ အဝဲဒၣ်အထံသ့သ့လီၤမးနီၤ, ထံသ့သ့လီၤနီၤ, ထံသ့သ့လီၤမးဒီးထံဒီးနီၤအီၣ်ဝံၣ်ဘၣ်, အဃိဒၣ်န့ၣ် နမူဂ့ၤမး, အဃိဒၣ်န့ၣ် နမူနဆှၢ အဝဲဒၣ်နီၤ, အဃိဒၣ်န့ၣ် ပကကၠီၤလီၤဘျီဒီး ပကခါန့ၣ်လၢအဝဲတၢ်ပူၤနီၤ လၢတဘ့ၣ်ပူၤန့ၣ်, ပကပာ်လီၤလၢတဘ့ၣ်ပူၤလီၤ. ယလူလီၤလံ ဒီပုၢ်ဝဲၢ်, လူလီၤလံလၢတဘ့ၣ်ပူၤ, လူလီၤလံလၢတဘ့ၣ်ပူၤနီၤ အဝဲ ဝဲကဘ့ၣ်တဘ့ၣ်နီၤ, ဝဲတဘ့ၣ်တဘ့ၣ်, ဆီဒံၣ်ဒီးဆီခါန့ၣ်နီၤ, လီၤလီၤဂ့ၤမးနီၤယၤနီၤ, ဝံၤလံ. ကဲ ဒီပုၢ်ဝဲၢ် ခါခါဒီး ပနီၢ်ကသိးအီၣ်ဝၤကဒီဖီနီၤ, ကဒီဖီပၢလီၤ နီၢ်ကဖိဒီး ကျိဘိလၣ်နီၤနီၤနီၤ, ကျိဘိသ့လၣ်နီၤဒီပုၢ်ဝဲၢ်, ကျိဘိသ့လၣ်ဒီးကစဲဂီၤ ကစဲဝါလိယၤနီၤ, လိဘၣ်နီၤ, ကစဲဂီၤ နီၢ်ခုဘၣ်လဲၤဒီးအမုၢ်ကဒီးဘၣ်ခံဘ့ၣ်လီၤဘျီ, လဲၤဒီးတဒီး ကျ့ကျ့ကျီကျီဒီး လဲၤဒီးလၢခံဘ့ၣ်, လဲၤဒီးလၢခံဘ့ၣ်တဲလၢမဟါကီးကလဲၤသူးတၢ်ဖိသၣ်န့ၣ် အဝဲကျ့ကျီမး, အကျ့ကျီဒီးဒီးတန့ၢ်လၢၤ, တဂီၤညါဒီးထံလၢဘၣ်ကီးလီၤလၢပှၤဟဲဆါဘျီဒီး ပန့ၢ်အီၣ်ဂ့ၤတစဲးဖိ ပကလဲၤသူးအီၣ်ကဒါဂ့ၤမး. ကဲ ဒီပုၢ်ဝဲၢ်နီၤ ခါခါဒ်နီၢ်စီလီၤမူက့သးလံနီၤ, ပှၤမူက့သးနမူတခါယဲၢ်လီၤထံဃီလီၤ, ဝဲဒ်ဝံၣ်ဝံၣ်လီၤ ဒီပုၢ်ဝဲၢ်နီၤ, ကဒီဖီလဲၤသိးနီၤ, ဒီးဒ်ယနီၢ်မးဒီး ကဒီဖီလဲၤသိးကဒီပညိန့ၣ် တၢ်ကူတ့ၢ်ဒီးနီၤ, ဝဲနီၢ်ဘီဖိ ကျိပိလၣ်ပသၢဂီၤလီၤတံၢ်ကျးလံနီၤ, ဒီးစီလီၤမူက့သးလံ ဒီးမၤလီၤဒီးပနီၢ်ကျ့သးဘျီဒီး ဃးလီၤဘျီအီၣ်ဘၣ်တကိးလီၤ ဒီပုၢ်ဝဲၢ်နီၤ, ညၣ်ဖိပြံနီၤ ဒီပုၢ်ဝဲၢ်လၢ ညၣ်ဖိပြံ, ညၣ်ဖိပြံလီၤဒီးဘၣ်ဘၢအီၣ်က့ၤနီၤယၤနီၤ, ဘၢဒီးလၢခံနီၤ, မ့ၢ်, ကဲ ဒီပုၢ်ဝဲၢ်စီလီၤဆိမူက့သးနီၤ ဘျီတ့အီၣ်ဘၣ်တကိးနီၤ, ခါဒ်ယၤဒိးထီၣ်ထံချီလံနီၤယၤနီၤ, ယၤဒိးထီၣ်ထံချီလံ, ဒိးထံချီ အဝဲကဲဝဲတမ့ၢ်တပဒဲဘၣ်အၢဘၣ်နီၤ ကဲဝဲမူကီးပဖီကသူအလီၢ်လီၤ, အတဘၣ်နီတမံၤဘၣ်အဃိတၢ်န့ၣ် ယကဒိးထံချီဝံၤဘျီဒီး ပကမၤအီၣ်ဒီးညၣ်ဒီးခံဖျၢၣ်ဘျီဒီး ပကပၢလီၤဒီးတၢ်ဆံၣ်ဒီးနီၤ, ဖိဆံလါနီၤ ဘဲဆံလါနီၤ ဘဲဆံလါမး ပကခါန့ၣ် ပကတ့အီၣ်ဘၣ်သကိး ပကပၢလီၤဒီးညၣ်ဒီးခံဖျၢၣ်နီၤ. မ့ၢ်မုၢ်ဂၤဒီး ကလီၤဝံၣ်ကီးမုၢ်နံၤ, မုၢ်ဂၤမ့ၢ်က့ၤဟီၣ်ကီၢ်ချၢဘျီဒီး ဘျါဒီးလံ, ဘျါဒီးလံနီၤ, ယတဲနၤ, ယတဲနၤ ကၢ်သိးနသုတဘျးတဂ့ၤန့ၣ် လီၤဆါနသး လီၢ်ခုမိၢ်မၤဝဲလီၤ. ယဘၣ်မၤဆါဒီးစုတပၤ, ဘၣ်မၤဆါစုတပၤ မ့ၢ်တကးဘၣ် မ့ၢ်လဲၤလၢပှၢ်ပူၤန့ၣ် ဒီးလီၤပၠးတခီဒီတဘိ, လၢလီၢ်ခီန့ၣ်ဟးအါယၤလၢၤဝဲလံ. ခုမိၢ်ဧၢ ပ့ၢ်လီၤဘၣ်တဝီညါတဲအီၤန့ၣ်, မၤစၢၤကဒါက့ၤလိာ်သးဒီး, ခဲကီးယလဲၤ, ခီနလီၤမၢ်တဘိနီၢ်ကီၢ်ဒီးဝံတၢ်, ဝံတလၢ် မုၢ်ဂၤတ့လီၤဝံၤမး ဝဲကိးမုၢ်နံၤ, ပဘၣ်အိၣ်ခိးဟုခါန့ၣ်နီၤ, ပဘၣ်အိၣ်ခိးကဒါလၢအကလးဟီနီၤ, မ့ၢ်ကလးဟီကီး ပကပၢလီၤတၢ်ဆံလၢ်နီၤ, အိၣ်ခိးဘၣ်ကၠိကၠိနီၤ, ခိးကၠိနီၤ ဒီပုၢ်ဝဲၢ်နီၤ, တဲဘၣ်တကိးဒီးနီၤ, ကဲဒီပုၢ်ဝဲၢ်, အဝဲဒၣ် ဖၢလီၤမိၢ်ကသါလံနီၤ, ဖၢလီၤမိၢ်ကသါလံ, လီၤပနီၣ်ကျ့ဆံလီၤနီၤ, လီၤဘဲးလီၤဘျီဒီး နီၣ်ဘဲးလီၤလံ, ပှၤယနီၣ်န့ၣ် အဝဲမ့ၢ်မၤအီၣ်ကဒီးလဲၤသူဝံတပှၢ်, ဝံတပှၢ်တၢၢ်လီၤ, ယမၤအီၣ်န့ၣ် ဝံမးတန့ၢ်န့ၢ်ဘၣ်, အမ့ၢ်လိၣ်လၢမဲာ်သၣ်ယီၤသ့ၣ်ညါဘၣ်, ပှၤဒိတၢ်ဂ့ၤမ့ၢ်ကၢဒၣ်ဝံအါယဲဘၣ်, ယၤဧၢ, နီၢ်ခုပၢ်တဲဒိတၢ်တဂ့ၤဘၣ်, ဒိတၢ်တဂ့ၤယၤ, မၤလၢခုပၢ်ဝဲဆိသးနီၤတယၤဒ်သိးသိးဒီး, ယမုၢ်ဂၤဒိတၢ်ဂ့ၤမ့ၢ် အတဲဒၣ်ဝံတမံၤက့မ့ၢ်, ယၤမ့ၢ် ယဒိတၢ်ဂ့ၤယၤအံၤ, တဲဝံဒီးတမံၤယဲ, ဝံဒီးတမံၤယဲ, ယၤဟီဒ်ယဂ့ၤလီၤဃာ်ယမုၢ်ဂၤမ့ၢ်, တဲတဘၣ်လၢၤယဘၣ်နၤပှၤ ကဒီကျးကဒီစံၣ်လံနီၤဖုဝဲ, ကဒီညိကဒီညိ, အညိကန့ၣ်နီၤဝံၤလီၤ, ကတဲန့ၣ်ဘၣ်ဃးလီၤ, ဖီၣ်ဒီးစုဖျီၣ်နီၤ တၢ်ဘၣ်မတၤမိၢ်ဂ့ၤသၣ်န့ၣ်ကိးအူမး, ပၢလီၤမ့ၢ်အကြၢးကြၢးဖိဒိၣ်, အီတခါန့ၣ်ဘၣ်ဆိကမိၣ်, ပၢလီၤဟီမုၢ်ဂၤဒဲး, ဆိကမိၣ်တၢ်ဖီၣ်ဆၢလံနီၤ ဒီပုၢ်ဝဲၢ်နီၤ, လံဝံၤဘျီန့ၣ် အံသၣ်, အံသၣ်လီၤ, နီၢ်မၤဒီးအံသၣ်စဲးနီၤ, ဒီးဘၣ်မၤစုဖျီၣ်စဲး ကဲမိၢ်ဂ့ၤသၣ်ဟဲမး, ဘၣ်စုခိၣ်အူနီၤ ညီကဲပိာ်မုၣ်န့ၣ် အဝဲ, မ့ၢ်ကသးလၢဝဲန့ၣ်, နပာ်ထံလၢကျဲဃ့နီၤ, ကဲဘိလီၤလံ ဒီပုၢ်ဝဲၢ်နီၤ, အံသၣ်ဖီၣ်ဆၢနပာ်ထံလၢပှဲၤပနီၣ်ကျ့ဆံဘ့ၣ်လီၤဝံၤလၢာ်လံ, နမူလံ, ဝံၤလီၤတ့ကျး, အမ့ၢ်တဝံၤဘၣ်တဂၤဒီး ကဘၣ်မ့ၢ်ဆိးက့ဖးနး, လီၤတဲာ်ပၠးတဘ့ၣ်ဒီး ယကွၢ်ဒ်တမုာ်နီၤ, ကဒီညိ, လီၤတ့ကျးဝဲန့ၣ်, လိၣ်သ့ဃၢၤဘၣ်ယယါကျံ, လိၣ်သ့ဃၢၤဘၣ်, ယအီၣ်ဘူၣ်ဒီးဖိဒိၣ်အီၣ်ဘူၣ်ယဲလီၤ, အီၣ်ဘူၣ်ဝဲသ့ၣ်, ဒီးယၤဒီး, လၢထံဆါလီၤ, ဝံၤဝံၤလီၤ, မ့ၢ်ဝံၤမး ပကွၢ်လီၤထံဝံၤလံဒီး, ဝဲအံၤန့ၣ် ကူၣ်တ့ၢ်န့ၣ် နအ့ၣ်လီၤဝဲဒီးသီခါသၣ်ဖျၢၣ်န့ၣ် အါယၤလီၤ, ဝဲန့ၣ် ကြီကြး ကြီကြး, ဝံၤလီၤတ့ကျး ဝဲဒီးဝံၤထံဆါယၤနီၤ, ခုပၢ်, နစၢ်ပၠးဘၣ်တစဲးဖိနီၤ ခုပၢ်နီၤ, အံသၣ်ဘၣ်ခုပၢ်, နစၢ်ပၠးဒ်ခုပၢ် ယတမၤန့ၢ်နၤအါဘၣ် ဟဲကီးမၤအါဒီးဟဲကီးဒီး ယအီၣ်ကဒါက့ၤလီၢ်ခံတကီၢ်တအိၣ်လၢၤဘၣ်နီၤ, ဒ်ဆိကမိၣ်ကန့ၣ်က့ၤ, ဘၣ်မၤန့ၢ်နၤ, ဝံၤဝဲယၤဝဲဒ်ဒီပုၢ်ဝဲၢ်, ခုပၢ်ဧၢ စၢ်ပၠးဒ်အံၤမ့ၢ် စၢ်ပၠးဒ်မ့ၢ် ယကယၤဆိန့ၣ်နီၤ ယၤနီၤ, ဝဲခုပၢ် camera အီၣ် camera ပသၢသၣ်လၢာ်လံ, အလိၣ်မတၤလဲၣ်ခုပၢ်, အဟီဧါ, တနီၣ်ဘၣ်ဝံၤ, နသ့ၣ်ညါထဲဝံၤတခါလီၤ, မၤထံၣ်တဲ, ဝံၤလီၤတ့ကျး, ကစၢ်ပၠးလၢနၤဒ်ဖိဒိၣ်, ကစၢ်ပၠးဒ်, လၢယယၤဒ်, ဝံၤတဲဝံၤလီၤနီၤ ယၤနီၤ လိၣ်, အံသၣ်ကွၢ်, သ့ၣ်ညါ, ဆိကမိၣ်ဒိၣ်ဘၣ်လံ, မၤတစဲးဖိ မၤတခါတစဲး, ဒီပုၢ်ဝဲၢ်, ကဒီးလဲၤသိးနီၤ, ဘၣ်တကိးနီၤ နီၢ်လဲၤသိးအီၣ်လီၤကဒီးလံ, ယနီၢ်မ့ၢ်ဟဲဒီးမုၢ်ဂၤဒီး ဘၣ်တ့အီၣ်တၢ်လီၤ, နီၢ်ခုမိၢ်နီၢ်ခုပၢ်ဒီးအိၣ်ခိးအီၣ်လံ, ကဲ, တဘျီဒီးဒိကဒါတခွါဝဲတၢ်တခွါဒီးခုပၢ်နီၢ်ကလၢာ်, တၢ်တခွါဒီးတနံၤညါဒီး လီၤတ့ကျးလဲၤလီၤတ့, လီၤတ့နီၤ, မ့ၢ်တလၢာ်ဘၣ်ဒီး လၢခံထဲပှ့ၤအီၣ်ကဒါနီတဘျီဘၣ် ယထံၣ်ယဟဲပှ့ၤနၤကိးဘျီဒဲးနီတလၢာ်နီတဘျီဘၣ် တၢ်အါအါ, အါအါမ့ၢ်ဘၣ်စှၤလီၤ ဝဲခုပၢ်ဟဲလ့ဒီးလ့ထံဒီး, လ့လ့ဒီပုၢ်ဝဲၢ် နီၤ, လ့န့ၣ် ဝဲဒၣ်တၢ်အိၣ်ဖှိၣ်ထံမး အဝဲဟၢတခါ, ညါဒၢး နီၤ, ညါဒၢးမး ပကဖီဟၢဒီးတၢ်ဆံၣ်ထံယိယိလီၤမးနီၤ, တၢ်ဘၣ်မတၤလဲၣ် ပအီၣ်ကသူကသါ, ပအီၣ်လၢတၢ်သိၣ်တၢ်ချါအါအဃိဒီး ဘၣ်မၤဂ့ၤတၢ်ဆံၣ်ထံနီၤ, အဃိဒၣ်န့ၣ်, ယကလဲၤဟံးန့ၢ်တၢ်ဆံၣ်နီၤ အံၤဒုးပပၢလီၤအဝဲတၢ်ဆံၣ်လၢဝံၤလံနီၤအံၤ, မ့ၢ်မုၢ်ကီးပတဒိဘၣ်အဃိဒၣ်န့ၣ် အဝဲဒၣ် ပပၢလီၤအံၤ ပဒိဂ့ၤခဲခါအံၤ ဘၣ်မတၤလဲၣ်အံၤ ပပၢလီၤတၢ်ဆံၣ်လၢဝံၤလံ တၢ်ဆံၣ်လၢကလးထီၣ်လံ အဝဲဒၣ် ပပၢလီၤဒီးတၢ်နၢမူနၢဆှီ, ဝံၤဘျီဒီးပကဘၣ်ပၢလီၤဒံး အဝဲဒၣ်ဆိကမိၣ်ဒီးအံသၣ်ဒံးနီၤ, ပကပၢလီၤဆိကမိၣ်အံသၣ်ခဲခါအံၤလီၤနီၤ, အီၣ်ဘၣ်တကိး အီၣ်ဘၣ်တကိး အီၣ်ဘၣ်တကိးအဃိဒၣ်န့ၣ် ပကပၢလီၤဆိကမိၣ်, တခါအံၤ ပပၢလီၤတၢ်ဖီၣ်ဆၢမး ဘၣ်နီၢ်နီၢ် လၢကစၢၢ်ခိၣ်ကျးကိးလၢကိၣ်ဆၢမနီၤ, ယၤနီၤ, သ့ၣ်ညါဘၣ်ဒၣ် တနၢ်ဟူ အဂၤကိးတၢ်မံၤနီၤဘၣ်ဒီး, ပကပၢလီၤကဒါကဒါအံၤ, အဝဲဒၣ်အံသၣ်နီၤ, အံသၣ်တၢ်ဖီဆၢ ဝဲဒုးဝံၣ်ဝံၣ်လီၤ ဒီပုၢ်ဝဲၢ် တၢ်အိၣ်ဖှိၣ်ထံဒုး. တၢ်အိၣ်ဖှိၣ်ထံမ့ၢ်အံသၣ်ကဟီဒိၣ်တလီၤအါဒီးယၤတၢ်ယၤ. ဟီဝဲဘျီဘျီက့ယၤ. ဟီဒိၣ်တလီၤဘျီဘျီဒီးပ့ၢ်လၢၤဘၣ်. ပကမၤတစဲးဖိဒၣ်လိစဲးဖိ. ဝဲန့ၣ်မ့ၢ်က့ၤဒီးကဘီယူၤဘီအိၣ်ဒီးအဲၣ်ဒံးယၤ, အိၣ်ဒီးအဲၣ်ယၤန့ၣ် အံသၣ်ဟီသ့ၣ်လိၣ်ဝဲ ဘၣ်သ့ၣ်အဲၣ်ထံလီၤကၠီလီၤ. အံၤဒီးအဝဲဟဲတခါဒီး အီၣ်ဃိးစးပၠးထံနီၤ အဝဲဒၣ် ခုပၢ်နမၤစးပၠးလၢနၤထံဧါ, ပအီၣ်တဘျုးသဲးသၣ်ယၤအံၤန့ၣ် ပ့ၢ်ဘၣ်အဝဲဒၣ်. တၢ်ဘျုးလီၤနီၤ. ဝဲစးဒ် အံသၣ်ဆၢ သုးမိၢ်ဆၢခုပၢ် အလိၣ်ဖဲလဲၣ်ခါလဲၣ်. ဘၣ်ပိလီၤယၤ. မ့ၢ်ဘၣ်ပိလီၤ. လီၤတ့ၢ်ကျး. ဝဲဒုးဒီး ပကခါန့ၣ်နီၤ ပကပာ်ပတုာ်စဲးဖိဘျီဒီး ပကကၠီလီၤဟဲကီးနီၤ. မ့ၢ်. ကဲ အဝဲဒုးနီၤ ဝံၤလံနီၤ အဝဲဒုး ဝံၤလံ ပအီၣ်ဃိးပၠးဝံၤလံအဃိသတးန့ၣ် ပကလူၤဝံၤလံ အဝဲဘဲဆံဒီး ထံပကဘိလီၤနီၤ. မ့ၢ်တလီခီ. ပှဲၤပှဲၤနီၤယၤနီၤ. ပှဲၤပှဲၤ မ့ၢ်တလီခီပှဲၤပှဲၤ. တစိၤလိာ်ပှဲၤပှဲၤဒီး. တစိၤလိာ်ပှဲၤပှဲၤ. ဝံၤလီၤပကဒိကဒါက့ၤလီၤ ပကဒိလီၤန့ၣ် ပကမၤကဒါက့ၤမိၢ်က့ၤသၣ်နီၤ. မ့ၢ်. ပကမၤကဒါမိၢ်က့ၤသၣ်. ပကကၠီမိၢ်က့ၤသၣ်တစဲးဖိ တဂီၤညါ. ညၣ်ဒီးတိၢ်. ညၣ်ဒီးတိၢ်. မိၢ်ကတိၢ်. သးလီၤလံ ဒီပုၢ်ဝဲၢ် သဲဝါ သဲဝါ. ပကဖၢလီၤတယီတစဲးလီၤ. ကမူၣ်တစဲးဖိ. ဖၢလီၤတယီကမူၣ်တစဲးလီၤန့ၣ် ပကအိၣ်ခိးတကၠိၢ်ဖိနီၤ. အိၣ်ခိးတကၠိၢ်ဖိဘျီဒီး ပကခါန့ၣ်န့ၣ် တလဲ ပကအိၣ်ခိးတလၢအဝဲဃ့ထီၣ်တစဲးဖိဘျီ ပကဖၢလီၤခါန့ၣ်ညၣ်ဒၢနီၤ. မ့ၢ်ယၤ ထံဖိနီၤ ဒီပုၢ်ဝဲၢ်. အံၤဒုးနီၤ ပကသ့တယီလၢ်မး ခဲကိာ်န့ၣ် ပသ့ဃၢၤတယီလၢ်လံ ခဲကိာ်န့ၣ် ပကအီၣ်မ့ၢ်န့ၣ်တယီလၢ် ပတယီလၢ်မ့ၢ်ပအီၣ်ကိးနံၤဒဲးသ့ၣ် ပအီၣ်ကဲလီၤနီၤ. မ့ၢ်နမူယၤ. ပတလွၢ်ဘၣ်လဲၣ်နီၤ. ဘၣ်ယၤပအီၣ်ဝံၤကိးနံၤဒဲး. အံၤမဟါကိးဒီး ပလဲၤဃ့ပှ့ၤအီၣ်ဝဲတၢ်မး လဲၤဃ့ပှ့ၤအီၣ်ဝဲတၢ်ဒီး ပှၤတဆါန့ၢ်ပှၤ ပှၤကစၢ်တဲဝဲ ပှၤတဂၤန့ၣ် သူၣ်ဝဲတယီညါ အိၣ်တကျိးခံကျိးညါဒီး ပှၤတဲဘ့အီၣ်ခီ သုအီၣ်မ့ၢ်ဝံၣ်န့ၣ် ဟဲဘ့အီၣ် ပလဲၤဘ့အီၣ်ဝဲဒီးမုၢ်ဂၤ ဖိဒိၣ်မုၢ်ဂၤခံဂၤအံၤန့ၣ်. အမၢလဲၤဘ့အီၣ်ယၤန့ၣ်လီၤ. မၢလဲၤဘ့အီၣ်ယၤန့ၣ်လီၤ တဲဟဲဘ့အီၣ်ခီ တဲသုမၤသီန့ၣ်. လၢခံကစၢ်မ့ၢ်အိၣ်သ့ၣ်လဲၤဘ့အီၣ်န့ၣ်တဲဝဲ. ကစၢ်မ့ၢ်အိၣ်ဝဲသ့ၣ်လဲၤဘ့အီၣ်န့ၣ်တဲဒၣ်. တယီလၢ်နီၤ ဒီပုၢ်ဝဲၢ် တယီလၢ်နၢၤနၢၤတနံၤညါဒုး တၢ်ယမုၢ်ဂၤမ့ၢ်က့ၤလၢ န့ၣ်လၢကီၢ်ချၢနီၤယၤနီၤ. တယီလၢ်အိၣ်က့မ့ၢ်ယၤ. တယီလၢ်အိၣ်အပှ့ၤဒိၣ်. မ့ၢ်. ကဲ ဒီပုၢ်ဝဲၢ်. နကွၢ်လၢအံၤန့ၣ် ယမၤတၢ်တခါန့ၣ် ဘိကက့ၤလၢကီၢ်လံ တဲကလၤသူမုၣ်လံ. အံၤန့ၣ် အဝဲဒၣ်ယကပၢလီၤကညၣ်ဒၢနီၤ ယတလီၢ်ကွၢ်ဘၣ်အဃိသတးန့ၣ် sorry လီၤ အအုၣ်လၢအဝဲ အုၣ်ညါကဲ အုၣ်ညါ အဃိသတးန့ၣ် ယကပၢလီၤညၣ်ဒၢလံ ဒီပုၢ်ဝဲၢ်. လီၤညၣ်ဒၢလံ ပကတ့အီၣ်မိၢ်ဂ့ၤသၣ် နီၢ်ခိမိၢ်နီၢ်ခိပၢ် ယတထံၣ်တ့အီၣ်မိၢ်ဂ့ၤသၣ်ကဲနီတဘျီဘၣ်. မ့ၢ်တ့အီၣ်တဘျီ တနီၢ်ကွၢ်ဘၣ်အဃိ ယထံၣ်ထဲအဝဲ မၤအီၣ်မိၢ်ဂ့ၤသၣ်လဲၤအူဧါ မၤအီၣ်ညၣ်အုၣ်ထံထံမး တိၢ်မိၢ်တိၢ်ထံမး ယထံၣ်အမၤ ညၣ်ဒၢတိၢ်နီၤ ဒီပုၢ်ဝဲၢ်. ညၣ်ဒၢတိၢ် မ့ၢ်အိၣ်တဘျီတနီၣ်ဘၣ်နီၤ. အိၣ်ဘၣ်ဘၣ်ဒီး အိၣ်တဘျီသ့ၣ်ညါတနီၣ်ဘၣ်အဃိသတးန့ၣ် မၤအီၣ်ဂ့ၤအီၤဒီး တၢ်မ့ၢ်ညီကဲက့ၤလီၤမး တၢ်မ့ၢ်မၤအီၣ်စၢ်ပၠးတၢ်တဘျီညါ ဝံၤဘျီန့ၣ် ပကပၢလီၤဝဲဒၣ် တၢ်ဖီဆၢနီၤ. ယမုၢ်ဂၤဒီး ယကွၢ်လၢကသ့ဃၢၤကယီလၢ်နီၤယၤလီၤ. ကွၢ်လၢသ့ဃၢၤကယီလၢ်တခါန့ၣ်လၢ ပၢလီၤတၢ်ဖီဆၢ ဝံၤဘျီန့ၣ် ပကပၢလီၤအံသၣ်တစဲးဖိ အံသၣ် ကျဲကျီ ကျဲကျီလံ ဝံၣ်ဝံၣ်ဝဲ နမူနဆၢ မမ အဝဲန့ၣ် ဝံၤဘျီပကပၢလီၤကဒါမိၢ်ဂ့ၤသၣ်လီၤနီၤ. ပၢလီၤမိၢ်ဂ့ၤသၣ်လီၤ ဒီပုၢ်ဝဲၢ်. မိၢ်ဂ့ၤသၣ်ခါပှၤတိၢ်ထံၣ် မ့ၢ်ပှၤတဂၤဒီး နီၣ်လီၤတံၢ်ဖုဒါတချဲ အ့ၣ်လီၤတယီဒီး မဲာ်မ့ၢ်ပှၤတဂၤအံၤလီၤသ့ နကွၢ်လဲၣ် နဟူဧါ အဝဲမၤထံၣ်နကွၢ် မိၢ်ဂ့ၤသၣ် ဖိဒိၣ် နကွၢ်ထံၣ်အမုၢ်ဂၤဒီး အိၣ်ဒီးက့ၤဒီးက့ၤဒီး အဝံၣ်ဒီး မိၢ်ဂ့ၤသၣ်လီၤတံၢ်ကျါ လီၤတံၢ်ကျါအဃိသတးန့ၣ် ဒိးန့ၢ်က့ၤဒီးထါတဖျၢၣ် နီၣ်လီၤတံၢ်ဆီဒီးတဖျၢၣ်လဲၣ်. နီၢ်လီၤတံၢ်ဖုဒီးတချဲ အ့ၣ်လီၤကယီဒီးမဲ အဝဲတိၢ်မိၢ်ဂ့ၤသးကဲ ယတိၢ်မိၢ်ဂ့ၤသးယတဒါ ဘၣ်လံဧါ ဘၣ်လံနီၤ ပှၤတိၢ်တဂၤဒီး နီၢ်ခုမိၢ်နီၤ, နီၢ်ခုမိၢ်တိၢ်ဝဲဒၣ်ဒီး ကဘၣ်မ့ၢ်ယကလီၤ, မုၢ်ဂၤဒိန့ၣ်က ယနီၢ်တဲအဝံၣ်တစဲးလီၤ, အဝံၣ်ကလဲၣ်, ယတယဝံၣ်လဲၣ်, အဘၣ်ဒီးဘ့ၣ်ဒီးချံမး, ဒီပုၢ်ဒီဝဲၢ်နီၤ, အဃိန့ၣ် ညါဒီးတိၢ်ဒုး မွေးသၣ်နၢၤနၢၤဝဲ, မွေးသၣ်နၢၤနၢၤဝဲဒီး, ထံဆါလီၤ, ထံကျါယၤ, နယၤနီၤ, ထံဆါလီၤဝဲညါဒီး, မၤညါအုၣ်ကဲယၤ, မၤဘၣ်, အိၣ်လီၤ, ညါအုၣ်ထံပူၤဝဲ, မၤဘၣ်, ဘၣ်လံ မံၤလံ, ဒီပုၢ်ဝဲၢ် ညါဒီးတိၢ်လီၤ, ကိးဘၣ်တကိးလီၤနီၤ ယၤနီၤ, ဘၣ်တကိးလီၤ ဒီပုၢ်ဝဲၢ်, တၢ်မံၤလၢာ်လံနီၤ, ကဲ ဒီပုၢ်ဝဲၢ်နီၤ ခါခါဒီး မုၢ်ဂၤတ့အီၣ်တၢ်ဝံၤလံဒီးနီၤနီၤ, နီၢ်ခုမိၢ်နီၢ်ခုပၢ်ဒီးခီအီၣ်ဒီးလံ ဒီပုၢ်ဝဲၢ်နီၤ, မ့ၢ်လၢဒီးဂ့ၤမုၢ်ဂၤကဒီတၢ်န့ၣ်နီၤ ယၤနီၤ, ဘၣ်ဒီးလၢပှၤဟဲဆါဝဲဘၣ်တီၤယဲနီၤ, ဒီပုၢ်ဝဲၢ်နီၤ, တၢ်အီၣ်တၢ်အီဒီး ဆီဒံၣ်တကး ဆီဒံၣ်တကဘံၣ်နီၤ တစၢ်ဘၣ်နီၤ ယၤနီၤ, ဆီဒံၣ်နီၤ ဒီပုၢ်ဝဲၢ်, ဆီဒံၣ်ဒီးဆီဒၢလီၢ်နီၤ ယၤနီၤ, တၢ်ဃုထံညါဒၢနီၤ, ညါဒၢတၢ်ခါအံၤ, ညါဒၢတၢ်ခါပကၠီၤပူၤအါဘၣ်နီၤ ဘၣ်ဒီးကဲ မ့ၢ်တိၢ်ညါဒၢနီၤ, တိၢ်ညါဒၢနီၤ, တၢ်ခါအံၤ မ့ၢ်တိၢ်ညါဒၢ, ကဲကဒီးလဲၤသိးနီၤ, ကဒီးလဲၤသိး, ကဒီးလဲၤသိးတၢ်ခါအံၤမ့ၢ်အသိးတၢ်ခါန့ၣ်အံၤ, တၢ်ဒီးတၢ်လၢ်ဒီးအိၣ်ကယီလၢ်ဒီးသီခါသၣ်နီၤ ဒီပုၢ်ဝဲၢ်နီၤ, အိၣ်တယီလၢ်ဒီးသီခါသၣ်လီၤနီၤ, ကဲ ဒီပုၢ်ဝဲၢ် ပယၤဘၣ်တကိးနီၤ, ယၤဘၣ်တကိး, လီၤတံၢ်လီၤယၤယၤ, လီၤတံၢ်လီၤတံၢ်, စမၢကဒီးယၤမံၤလီၤယၤ, ယၤမံၤ, ယၤမံၤ, ကဲ ဒီပုၢ်ဝဲၢ် ပယၤဘၣ်တကိးနီၤ, ယၤန့ၣ်ပှဲၤ, ယၤ, ယၤခုမိၢ်, ပှၤနီၢ်လဲၤသိးကဒီးလီၤဝဲ, ယၤနီၢ်အီၣ်ဝဲဒၣ် ပစဲးဒၣ်ယၤ, ကၢ်ထၢဝဲဒၣ်လီၤ, ကၢ်ထၢဝဲဒၣ်လီၤ, ပံၤနမ့ၢ်အီၣ်န့ၣ်မးနီၤ, ကဒီးသိးတဖၣ်န့ၣ်နီၤ ဟဲဘၣ်လီၤ, ဒီးဘၣ်လီၤ အဘၣ်ဘုးတၢ်ကဲကဲဝဲန့ၣ်ဟါ, ဝံၣ်လဲၤလဲၤ နီၢ်ခုမိၢ်, ခုမိၢ်, အီၣ်ဘၣ်တကိးဒီးနီၤ ဒီပုၢ်ဝဲၢ်, ဝံၣ်မး ဒီပုၢ်ဝဲၢ် အီၣ်ဘၣ်တကိး, ပၢ်န့ၣ်ယနီၤယဒီး, ယနီၤ, ယဖိဒိၣ်, ဖိဒိၣ်, ဖိဒိၣ်, ယဖိဒိၣ်, အ့ ဖံလံမး ဖံလံ, ဖံလံအံၤ မိၢ်တၢ်ဟဲဘၣ် ဟဲကဲမးလီၤဖံဒဲး, ဖီဒံဝံၣ်မး, ယအီၣ်ဖိဒါ, ယအီၣ်ဖိဒါ, ဝံၣ်မး, ညါဒီးတိၢ်နီၤလီၤပှဲၤ, ဝံၣ်မး, ဘၣ်တကိး ညါဒီးတိၢ်ဘၣ်, စးဖျါထံနီၤ, ကဒီးလဲၤသိး, မၤန့ၢ်အပှဲၤလီၤနီၤ, ဘၣ်ဆဲးကိးပူၤဒီး, ဘၣ်အ့ၣ်ကဒါအ့ၣ်မတၤ, မ့ၢ်အပှၢ်တလၢၤ ဝံၣ်မးဒီပုၢ်ဝဲၢ် အီၣ်ဘၣ်တကိး, ဝံၣ်ကိးမီၢ်လီၤဝဲ, ခုမိၢ်, ဘျၢနီၤခုမိၢ်, ခုပၢ်, ဘျၢပအီၣ်လီၤ, ပှၤမၤလၢပအီၣ်ဂီၢ်လီၤပအီၣ်လီၤ. ဝံၣ်ကိးမီၢ် ဒီပုၢ်ဝဲၢ် အိၣ်ယံၤအိၣ်ဘိး, အီၣ်ဘၣ်တကိးနီၤ, ဝံၣ်လီၤတံၢ်ကျးလၢန့ၣ်, တံၢ်ကျး, ကသူထံ, ကးဆံထံ, ကယီၤလၢ်နၢမူနၢဆၢ, နၢမူနၢဆၢ လၢကယီၤလၢ် ဝံၣ်မး, ဆံဆး, ဝံၣ်မး, ဝံၣ်မးလီၤတံၢ်ကျး, အဝံၣ်အီၣ်မ့ၢ်ဒိၣ်ဖးနၤနီၤ, အီၣ်ပှၤလီၤ, အီၣ်ဘၣ်ဖံဒဲး, အီၣ်ဖံဒဲး, ပှၤဒီပုၢ်ဝဲၢ်ဝံၣ်မး, ခုမိၢ်, တံၢ်ကျးယၤ, အိၣ်ဒံးယၤ, တၢ်ဘျုး, ဖိဒိၣ်, ဖိဒိၣ်, လၢမုၢ်ဂၤဒဲးန့ၣ်, နတဂၤယဲ, ဖိဒိၣ်ခွါကအီၣ်မ့ၤ, ကအီၣ်မ့ၤ နဖိကအီၣ်မ့ၤ, မၤန့ၢ်အီၤဖံဒဲး, ယၤဒဲး, ဖံလံအီၣ်မ့ၤအါနီၤ. ဝံၣ်မး. အဝံၣ်နီၤ ဖိဒိၣ်နီၤ, အဝံၣ်မး, အဝံၣ်မး. ကီးမီၤ. ဖိဒိၣ်နီၢ်ကုပၢ်, ဖိဒိၣ်ဖီလဲၤသူၣ်, ဝံၣ်မး, ဖိဒိၣ်ကုပၢ်. အဘျၢၣ် ယဖီၣ်န့ၣ်မး အဝဲကဲပမ့ၢ်ဘျၢၣ်ယၤအိၣ်ဒီးအပှ့ၤဒီးဖုလီၤကၠိလီၤစဲးဘျီဒီး ယဖီၣ်စု, ဘၣ်မတၤ, တစုဝံၤလဲၣ် ပဖီတၢ်ဒီတဂီၤကျဲ ပသ့စုလီၤတၢ်, အ့ဒီးဖျၢၣ်, မ့ၢ်ဖျၢၣ်တဖျၢၣ်ဖျၢၣ်ယၤဘၣ်နီတမံၤ, ဘၣ်တကိးနီၤဒီပုၢ်ဝဲၢ်, ဝံၣ်မး, အီၣ်တကိးအီၣ်တကိး ဝံၣ်မး, ဝံၣ်အခုဘၣ်, အဝံၣ်လီၤတ့ပျၢ်, တ့ပျၢ်, အီၣ်ခုမီ, ဘၣ်ဃုတၢ်ဆံၣ်ဆံ ဝံၣ်မးနီၤ ခုမီနီၤ, အီၣ်ဃုတၢ်ဆံၣ်ဆံဝံၣ်ကဲး အီၣ်ခုဘၣ်, မ့ၢ်ခုဘၣ်မ့ၢ်ဒ်, မ့ၢ်ဝဲ, ခုမီဘၢလီၤဒ်, အီၣ်မ့ၢ်ဒီးမုၢ်ဂၤမးမးလီၤဒီပုၢ်ဝဲၢ်, မုၢ်ဂၤတဲအီၣ်ကတၢၢ်မးမး, မုၢ်ဂၤက့ၤကီၢ်ချၢဘၣ်နီၣ်ဘၣ်မုၢ်ဂၤလံ, နီၣ်ဒီးမုၢ်ဂၤမၤသး, နတဖီဘၣ်တၢ်ဘၣ်နီၤ, ဘီၣ်မး, ဘီၣ်မး, မုၢ်ဂၤမ့ၢ်က့ၤထီၣ်, မုၢ်ဂၤတက့ၤထီၣ်ဘၣ်ဒီးန့ၣ် မုၢ်ဂၤမ့ၢ်တပာ်လၢတၢ်ဂီၤမူပူၤန့ၣ် ဖိဒိၣ်ဖီလံနီၤ, ဖီလံ, ဒီးနီၣ်ဘၣ်မုၢ်ဂၤလံ. အီၣ်ခုမီ, အီၣ်မ့ၢ်ဘျဲခုမီ. ဝံၣ်မး, ဝံၣ်မး, မ့ၢ်တၢ်ဟူထံဝံၣ်မးဒီး, ဆံၣ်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 ဖိ. ဘၢဘၢ. အီၣ်ခုဘၣ်, တၢ်ပနီၢ်ဆံးခါ, အီၣ်ဘၣ်နီတဘျီဘၣ်, မ့ၢ်လဲၤခုဘၣ်, မ့ၢ်လဲၤ, ပမ့ၢ်အီၣ်န့ၣ် ပတဲဘၣ်မ့ၢ်နီၤ, ပမၤမၤဝဲတဘ့ၣ်, ပတဲဝဲဒၣ်ပှၤဖိသၣ်အီၣ်တဂ့ၤဘၣ်မ့ၢ်ဧါ, အဘၣ်ဃးတၢ်ဝံၣ်ဒီး, တၢ်တဲကျီတၢ်, ငါဒိဘၣ်ပသ့ၣ်ညါကဒါ တၢ်ဝံၣ်ဒီး တဲဝဲဒၣ်ပှၤဖိသၣ်အီၣ်တဂ့ၤဘၣ်, တဲတၢ်ကျါတၢ်ဒီး အ့ၣ်ဆီဒံးဆဲမုၢ်က့, ပသးပှၢ်တဟဲအီၣ်ဘၣ်, အ့ၣ်ဆီဃီဒံးမုၢ်က့ ပသးပှၢ်တဟဲအီၣ်ဘၣ်, ခိၣ်သၣ်ဟဲအီၣ်ဘၣ်, တၢ်ဒၣ်မ့ၢ်အ့ၣ်ဆီ မ့ၢ်မၤဆီဃီဒံးန့ၣ်လဲၣ်, ဟးဆူၣ်ဘၣ်သ့, ဆီဃီဒံးဟးဆူၣ်ယၤ, ခုမီအံၤ ဆီဒံးဆဲအီၣ်န့ၢ်ဘၣ်, ဆီဃီဒံးအီၣ်န့ၢ်ဘၣ်, ဆီက့ၤဆူအီၣ်န့ၢ်ဘၣ်, ဆီခိၣ်သၣ်အီၣ်န့ၢ်ဘၣ်, ဆီကထီအီၣ်တန့ၢ်ဘၣ်. လၢလိာ်ညါမး ခုမီ, လၢတၢ်ဝံၣ်ဘၣ်န့ၣ် ခုဘၣ်, အဝံၤလၢလိာ်ညါမး, သးပှၢ်လံ, နီၢ်နီၢ်န့ၣ် တၢ်ဝံၣ်ဒီးတၢ်တဖၣ်န့ၣ်နီၤ, အတအဲၣ်အီၣ်နီတမံၤလၢၤဒီး, နာ်က့ဒီး, ယအီၣ်လီၤဝံၤတထံၣ်ဒီးမ့ၢ်, န့ၢ်ယပၢလီၤတၢ်မ့ၢ်ယကၠီၣ်ထံယသးဘၣ်ကွၢ်, တၢ်တကပၤမ့ၢ် ဘၣ်ဒီးမုၢ်ဂၤပၢဘၣ်အံသၣ်ခံဘီ, ဘၣ်ဒီးယပၢဘၣ်ခံဘီ, အံသၣ်ဟီယၤ, ယလီၤကမၣ်တဘူၣ်လၢၤဘၣ်, ပယဆိကမိၣ်အံၤ, ဖီန့ၣ်ဖိဒိၣ်ယၤဒီးဖိဒိၣ်အီၣ်ကလၢၤစးဂီၢ်န့ၣ်ဘၣ်ဒီး, ဟဲဖိဒိၣ်, သီခါသၣ်နီၤ, သီခါယိာ်နီၤ, သီခါယိာ် စးပၠးဒ်ဖိဒိၣ်, လၢသီခါယိာ်, ဝံၣ်မး, တနံၤအံၤနီၢ်ကဘၣ်ဖျါသူ, မုၢ်တကပၤဘၣ်, တၢ်အၢ ဒီးနတနီၣ်ကွၢ်မး မုၢ်ကီၢ်ဖျါစီၤသံဒ်ဒီး သ့ၣ်ညါမး နတဲဟီၣ်ကန့ၣ်န့ၣ်မး နက့ၤက့ၤဒီးဆ့ကၤတဘ့ၣ်, ဝံၣ်မးဒီပုၢ်ဝဲၢ် အီၣ်ဘၣ်တကိး, အီၣ်ဘၣ်တကိး, ယၤ, ယီၢ်တကဲလီၤ, ဘၣ်, တလီၤခီလၢ်, ဘျဲ, အီၣ်ဘၣ်ဘၣ်ဒီးယၤ, ယအီၣ်တလၢအဘၣ်, ယဘီၣ်ယၤလီၤ. တၢ်ပျၢ်သးယဘၣ်သးအီၣ်ဖးယံာ်ကံ, ဝံၣ်မး, ကဒီလဲၤသိးဒီးဝံၣ်ဝံၣ်နီၤ, ကဒီလဲၤသိးဒီးဝံၣ်ဝံၣ်, ဘၣ်ဒီးပံၤ, တၢ်ဆံၣ်ထံဒီးဝံၣ်ဝံၣ်, အီၣ်ထံအီၣ်ပဒဲး, ကီးပပ့ၤကီးဆိ, ဟဲဝဲ, ယဝဲန့ၣ်ဘၣ်ဖိဒီး, မၤစၢၤဝဲယၤလၢယကဖီၣ်ဃာ်နၤ, အဃိဒီးယဝဲတန့ၣ်ဘၣ်. တၢ်ထံၣ်ဘီ, အကဲတၢ်ဃိးထံအဘျါ, ထံၣ်ဘီနၤတဂၤ. ဖိသၣ်ခွါအီၣ်ဝဲမး, ယဆိကမိၣ်ယပၢလီၤဘၣ်အံသၣ်ခံဝီ, ယတနီၣ်သးဘၣ်. ထွံၣ်သံ, သးပှံၢ်ထီၣ်ညါလဲၣ်, တၢ်တုၤတကွၢ်ယၤ. ဝံၤဒီးဝံၤအံသၣ်ဟီ, အံသၣ်ဟီတစဲး, တစဲးမးတကးဘၣ်, တစဲးဖးဒိၣ်ညါ. လၢဘၣ်သးအၢန့ၣ်တနံၤညါယၤ, ကိၣ်ကစူၤတံၢ်ဒၣ်နီၤ. အဘၣ်တကိးဒီး, ယယီၣ်မ့ၢ်ဘျဲလံဒီး, ယနီၣ်ဖးဒိၣ်ကံ ယဘီၣ်ပျံၤ, အဝဲယအီၣ်မ့ၤလဲၤတစဲးဖိဒီး ယသးပှံၢ်ညါ, ယဘီၣ်မုာ်ဒ်လဲၣ်နီၤ, ဆိကမိၣ်နီၤ, ဘီၣ်မုာ်ဒ်လဲၣ်. အခိၣ်ထံဆၢမးဝံၤမး, အီၣ်နီၤ, ဆ့ၣ်နီၤကွၢ်က့ၤသ့နီၤ, က့ၢ်လၢၤဘၣ်ယၤဒီး, ယကစံၣ်လီၤနီၤ, ယတကဲလၢၤဘၣ်အဃိဒၣ်န့ၣ်, အီၣ်န့ၢ်ဆူၣ်ဒီးဒုးပ့ၢ်လၢၤဘၣ်. ခုပၢ်ဆၢဆ့ၣ်နီၤဘၣ်ထီၣ်လၢကဲခုဘၣ်, ကပှဲၤဒၣ်တၢ်ဂီၤမူပူၤကဲ, တၢ်ခိၣ်ထံဒီးယၤဘၣ်လီၤတၢ်ဆ့ၣ်နနၢလီၤ, နနၢလီၤ, ပလီၤဆ့ၣ်နနၢ ပလီၤအံသၣ်နနၢလီၤ. လဲၤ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 နီၤ, အံသၣ်ဟီနီၤ, ကနၣ်ဝဲ, ဝဲတဲကဒိၣ်တဲဒီး, နၢ်ဝဲန့ၣ်. ယပလီၤအံသၣ်ခံဝီ, ဟီနုၢ်ဟီဖိသၣ်ဟီခါတၢ်န့ၣ်, ယတနီၣ်သးဘၣ် ယပလီၤအံသၣ်ခံဝီ, ယကစၢ်မးယအီၣ်တနုာ်လၢၤဘၣ်. အီၣ်ယီၤဒ့ဆါလၢလံ, ဆိကမိၣ်ဒီးအီၣ်လဲၤတီၢ်လီၤမးဘၣ်ဒီး, တီၢ်လီၤလံ, အတဘျုးဂၤမ့ၢ်ဘၣ်ဝံၤမး, နီၢ်နီၢ်ဟီ, ယဘၣ်ဘၣ်နံၤလီၤဒ်လဲၣ် ဒ်တၢ်မၤအံၤန့ၣ်, ဆိကမိၣ်တဲခိၣ်သူကဲဒ်မုၢ်အနၢ်ဟူဝဲန့ၣ်, နဘၣ်တဲလၢပကစၢ်က့ၤ, ဆိကမိၣ်တဲခိၣ်သူဘၣ်တဲဖျါဖျါလီၤ ခဲကီးယက့ၤကွၢ်ဖျါလီၤ. ယမၤတပ့ၢ်ဝဲထံကျိလၢယနံၤပှၢ်တၢ်, မ့ၢ်ယယၤတိၢ်လီၤ, အဝဲဒၣ်, ယသးလၢ, တၢ်နမူကျါဖဲဖၠါဃီ, သ့ၣ်ညါဘၣ်, တန့ၣ်ဒီး, ယပှဲၤသးခံဝီ, ယနီၣ်ဝဲဒၣ်လံ, အကဲဝဲဒၣ်, အကဲဝဲကဲအံၤ, ခိၣ်တီကမၤတလဲလၢာ်မ့ၢ်ဧါ, မိၢ်ကယၤလၢတၢ်ဒီး, အီၣ်ထီၣ်တမီဒီး, ကိာ်ပူၤကလီၤဘျုးဃီဒီး ယကတဲနၤ, အခီၣ်ထံးခါဒီး ယပၢလီၤလၢမိၢ်အံသၣ်ကျါတဝီလံ, လၢခံဘျီဒုဒီး, ယဒိဒိထီၣ်ဝံၤဘျီဒီး ယက့ၤပၢလီၤအံသၣ်တဝီ, ယမၢဖးဒိၣ်န့ၣ် အခီမ့ၢ်ပဒိဖျါ, ဒိဖျါမ့ၢ်တဖျါဘၣ် သ့ၣ်ညါနီၢ်ဃုမိၢ်နီၢ်ဃုပၢ်, က့ၤပၢလီၤခံဝီ, ကွၢ်တၢ်တဖၣ်န့ၣ် အီၣ်က့ၤတလၢာ်, ကွၢ်နီၢ်ဃုမိၢ်ဒီးအနီၢ်, ဆၢဒ့တအိၣ်လၢလီခီပူၤဘၣ်သ့ လီၤနံၤဒၣ်, ကဲကဲအဒံကျါန့ၣ်, အဒံကျါန့ၣ် အဝဲမိၢ်လိၣ်ယၤနီၤနီၤ, အဝဲဝါကဲဝဲဖဲကျဲသု, အဒၢးလီၤအိၣ်လၢပူၤဒီး, ဘၣ်ဒီးအဝဲဝါဝဲတန့ၢ်ဘၣ် ဝါန့ၢ်ဆူအံသၣ် ဘၣ်ဖီဝံၤအကဲလၢထံနီၤ, မ့ၢ်မၤထီၣ်ထံနီၤ. မိၢ်သးကလၢာ်လၢၤဘၣ် အံသၣ်, အံသၣ်လၢၤဘၣ် အံသၣ်ဆၢ, လီၤဘျါလီၤ, ပဟီဖးန့ၣ်, တယအိၣ်ထီၣ်တမီၤဘီ ယကတဲပှၤဒီး တၢ်အံၤမုၢ်ဂၤအိၣ်ဝဲဆံးတဲတဘူယဝဲ ခါခါအံၤမုၢ်ဂၤ, နအိၣ်လၢတၢ်ဃၢၤန့ၣ်, အဝံၤ, မ့မ့ၢ်ထီတနီၣ်မံၤဘၣ်သ့ၣ် ထီဒ်အံသၣ်ဆၢန့ၣ်, လီၤဘျါလီၤလီၤ, ဟီဒိၣ်ကလဲာ်နီၤ. တၢ်ဃိထံလၢကဲထံၣ်လီၤ အမ့ၢ်ထံၣ်ဘၣ်ဟီကဲလီၤ, မ့ၢ်ယၤဃုဘၣ်, မ့ၢ်ဝဲ, ကဲထံၣ်ဒိၣ်မး ထံၣ်မ့ၢ်လိၣ်ဘၣ်တအီၣ်ဘၣ်, မုၢ်ဂၤနၢ်ဟူဝဲ, နထံၣ်ကစၢ်ဟူဝဲ ပှဲၤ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 ဖး နီၢ်ကမိၢ် ယပျံၤတန့ၢ်ဒီး, ယပျံၤတန့ၢ်ဒီး, ယကွၢ်လီၤလံမူကီးလံယၤ, ဝံသဘံၣ် အဝဲ, အဝဲ, အနီၢ်မူလံတၢ်န့ၣ်တၢ်, အဝဲအဟီဒိၣ်နီၤ. နတဲအါလၢကီၢ်လါန့ၣ် အါလၢမၤတၢ်ယဲနီၤ, အဝဲလဲၤတအါဘၣ်နီၤ. ယအီၣ်တိတနွံမး, ဘၣ်ပိာ်, ဘၣ်ပိာ်လီၤ. ဝံၣ်မးဒီပုၢ်ဝဲၢ် ဝံၣ်ဒီးသ့ကျးလီၤ, တၢ်တလဲၤဘၣ် တၢ်န့ၣ်, အပၢ်ခဲမး ကတဲဝံၣ် ကတဲလီၤဘျါက့ၤဆၢကီး, မ့ၢ်မုၢ်ဂၤတဲတၢ်ဝံၣ် မ့ၢ်မုၢ်ဂၤတဲတၢ်ဝံၣ်မး, ဝံၣ်နီၢ်ခီ, အတၢ်ခီနီၤ, မုၢ်ဂၤသးပ့ၤနီၣ်, ဆူၣ်ဒီး ယသးလၢမုၢ်သးကး, ဘၣ်ပလီၤဒီးအထံၣ်ဒီး သးပ့ၤနီၣ်. ဘၣ်ပလီၤမိၢ်သးကဲဝံၤ, မိၢ်သးမ့ၢ်ဟဲ, အဘၣ်တကိးနီၤတဘၣ်. မုၢ်ဂၤကဲဒၣ်လီၤနီၤ, မုၢ်ဂၤမ့ၢ်ကဲဘၣ်နီၣ်ဘၣ်မုၢ်ဂၤဒီးလံ, နီၣ်ဘၣ်ဒီးအံသၣ်ဂ့ၤဒီး, လီၤတံၢ်ကျးလီၤ, နီၣ်ဘၣ်မုၢ်ဂၤကိးမုၢ်နံၤဒဲး, မ့ၢ်ထံၣ်အံသၣ်နီၣ်ဘၣ်မုၢ်ဂၤ, မ့ၢ်လံ, ကိးမုၢ်နံၤဒဲးဒီး ဘၣ်တဲဝဲဒၣ်ဘၣ်ပၢ်အံသၣ်န့ၣ် နီၣ်ဘၣ်မုၢ်ဂၤဒုး အမ့မ့ၢ်ဒ်သိး အမ့ၢ်အီၣ်ဒၣ်ဒီးမုၢ်ဂၤတကးန့ၣ်, မ့ၢ်ထီၣ်ပဲာ်တနံၣ်န့ၣ် နခိၣ်သၣ်ဆိၣ်န့ၣ်တထံၣ်လၢၤဘၣ်, မ့ၢ်ယၤကမီၤ, မ့ၢ်ညါနကိညါလၢနၤန့ၣ်, မ့ၢ်တလိၣ်, တဲဆါမတၤဘၣ်ဘၣ်န့ၣ်, ခိၣ်သၣ်ဆိၣ်လံကဲဒီး, တဲဆါဘၣ်, တဲနၤလၢယၤကွၢ်လံပဲာ်န့ၣ်ဝဲဒၣ် ဝံၣ်မးဒီပုၢ်ဝဲၢ်အဘၣ်တကိး, ဝံၣ်ဒီးတ့ကျးလီၤ တၢ်မ့ၢ်တဲတၢ်ဟီနီၤ, ပတဲယိယိနီၤ, မုၢ်ဂၤဒီးတဲတၢ်ဒီးအါလၢအံသၣ်ဃီ မ့မ့ၢ်လၢဒီပုၢ်ဒီဝဲၢ်လၢဟုဖဲတဖျၢၣ်ဘၣ်ဒီး အီၣ်ကြီဒီးမုၢ်ဂၤသၣ်အီၣ်ဒီး, အီၣ်ဒီး, ပ့ၢ်လၢလၢဘၣ်ဒီး, တဲတကွဲးနီၤ, မုၢ်ဂၤတဲဒၣ်ဘှ့ၣ်နီၢ်ကီၢ်လီၤ, ဘၣ်ဆူကဲးဖိလီၤ, ခါညါက့ၤ မ့ၢ်လံမ့ၢ်ဘၣ်ပိာ်မုၣ်တအီၣ်ဘၣ်ပိာ်လီၤ, မ့ၢ်ဘၣ်ပိာ်မုၣ်အံသၣ်ဆူၣ်မး, မ့ၢ်ကဲအီၣ်တၢ်က့ၤတမၤပီၤသ့ အီၣ်လၢယီၤလၢဘ့ၣ်န့ၣ်နီၤ, နတအီၣ်န့ၣ်, အီၣ်ကယီၤလၢတဝံၣ်ယၤ, တၢ်ဝံၣ်တၢ်တယီၤလၢ, တယီၤလၢအပှ့ၤထီၣ်ဟးဃုပှ့ၤအီၣ်ဂ့ၤတဘၣ်န့ၣ်, အနၢမူနီၤ, မ့ၢ်သူၣ်အီၣ်ကျိးဖိန့ၣ် နီၢ်ဘၣ်ဒၣ်အဖီဒံး အဖီန့ၣ်နၢမူမး, လီၤ, ဘၣ်တကိးဒီပုၢ်ဝဲၢ်မး, ဝဲဒီး အဲၣ်ဒီးယါမံၤလီၤနီၤ, အဲၣ်ယါမံၤလီၤဒီး တၢ်မ့ၢ်ဒီးအံသၣ်ဒီးကီးဘၣ်မးမး, ပမ့ၢ်ဘၣ်ဒီးကတဲနၤ, အဲၣ်ယါမံၤဒီး ပီၣ်လဲၣ်ပီၣ်ကြီလီၤတံၢ်ကျါ, အံသၣ်န့ၣ်မၤန့ၣ်ပီၣ်လဲၣ်န့ၣ် မ့ၢ်ယၤကဘၣ်, မ့ၢ်မးမး, နတဲလၢပီၣ်လဲၣ်ထံလၢ်, ပီၣ်လဲၣ်ထံထီၣ်ဘျီထံက့ၤလီၤဘျီပမၤန့ၢ်ဝဲန့ၣ်, အတၢ်ဟီတံၢ်ပီၣ်လဲၣ်န့ၣ်, လဲၤဘၣ်နီတဘျီဘၣ်နီၤ, ဘၣ်လၢတၢ်မူပူၤ, လဲၤဘၣ်ဒီးကလဲၣ် နံၣ်မ့ၢ် 60 ဘျဲၣ်လီၤလဲၤဘၣ်လီၤ, နံၣ် 60 ဘျီဒီးကါကဲလၢၤဘၣ်, ကးကး ဝံဝံကးကး လီၤတံၢ်ကျါဒီပုၢ်ဝဲၢ်, န့ၣ်ပာ်တ့ၢ်, နကပာ်အံၤလီၤ တမုၢ်ဟးပာ်တ့ၢ်ယၤတိၢ်နီၣ်ဘၣ် ဒီးဃာ်ဒီးလီၤပျီ, ယမုၢ်အဖီတၢ်အံၤ နမုၢ်နဆှၢဆိကမိၣ်သးလၢမး, ဘၣ်ပျးဟံၣ်လီၤတံၢ်ကျါလီၤအံသၣ်, ဝံဝံကး အံၤန့ၣ် မုၢ်ဂၤက့ၤထီၣ်ကီၢ်ချၢလီၤဘျီ မုၢ်ဂၤဟဲဖီကနတၢ်အံသၣ်ဟီန့ၣ်နီၢ်ခုမး, ဘၣ်ပာ်လီၤနတၢ်ဘူၣ်ဖးဂ့ၤန့ၣ် နပာ်အါတိၢ်ဘျုးသီး, ဘၣ်က့ၤ, ဘၣ်ဖးဒံးတၢ်ခံနီၤ, တၢ်ယမုၢ်ဂၤလီၤကိးပျးဘၣ်, အီၣ်ဒၣ်ဘၣ်အီၤန့ၣ် အီၣ်ဒၣ် အကီၢ်ကိးပျးဒၣ်ဘၣ် တၢ်ဟီဖးန့ၣ်, အခွါန့ၣ်ယၤန့ၣ် မ့ၢ်မၤတၢ်န့ၣ်, တၢ်အီၣ်ဘၣ်ဟံၣ်အီၣ်န့ၣ် ဝံမးလၢပှဲၤ, ဝံလၢသ့ကျး, တၢ်န့ၣ်အီၣ်က့ၤယၤလၢအံၤဒ့ဖိဖျါ, ပှၤထံၣ်တၢ်ပလၢလံ, ညါဒဲးခါ, ဘဲထံၣ်လၢထံၣ်မး, မ့ၢ်ထံၣ်ဘၣ်သ့ၣ်သၣ်ဃီ, ယၤန့ၣ် မၤလၢအါလၢအံသၣ်ဃီလီၤ, ဒီးစးဃီဒၣ်ဘၣ်ဒၣ် ဝံမးလၢပှဲၤ, ကးကး, ယၤန့ၣ်ကသ့ကးလံ, ဒီးဆီဒ်တခါဒီး အိၣ်တ့ၢ်ဒံးဒီဒူၣ်ဒံးနီၤ ဒီပုၢ်ဝဲၢ်နီၤ, လံကမၤ, ဝံလၢက့ၤမၤနီၤနီၤ, မၤသးဒီးအံသၣ်ဆၢမၤနီၤတဲဒၣ် မၤသၣ်ဆၢလီၤ မၤဝံလၢက့ၤမၤ, အကဲဒ်သိး အံသၣ်ဟီမးတနံၤညါ, အံသၣ်ဟီဒီးမ့ၢ်အီၣ်န့ၢ်ဆူၣ်ဒီးယံၤဒီးခိၣ်လီၤထဲးမး, ဒီးပကမၤဖဲကဲလီၤမးနီၤ ပကတ့ဝံဟီၣ်က့ၤလၢခံနီၤ, ပကအီၣ်လၢခံဘျီ, ညါဒီးတိသ့ၣ်တလၢယဲၢ်ဘၣ်နီၤ ဒီပုၢ်ဝဲၢ်အိၣ်တ့ၢ်, ကဲကၢ်ဖိထံနာ်က့သ့ၣ်, သီခါသၣ်နီၤ အိၣ်တ့ၢ်ဒီး ကဲ ဒီပုၢ်ဝဲၢ်နီၤ တနံၤညါဒီးအီၣ်ဝံၤလံနီၤ ယမုၢ်ဂၤတဲအီၣ်တၢ်ဝံတပှၢ်တၢၢ်န့ၣ် ထိၣ်ဟဲကိးသီၣ်ဒီဒူၣ် သးမိၢ်ကျ့ခံန့ၣ် ကိးမးကွံာ်ကွံာ်ကွၢ်ကွၢ်, ကိးမျိုးမျိုးမး, ကဲဒီးပမုၢ်ဂၤကက့ၤထီၣ်ကီၢ်ချၢလီၤ တနွံညါဒံးနီၤ, အဝဲမုၢ်ဃုန့ၣ် အမုၢ်အိၣ်ဘှံးဧါနီၤ, ဒီးပမုၢ်ဂၤကက့ၤထီၣ်ဒီးလီၤ ဆိကမိၣ်သ့ၣ်နီၣ်ဘၣ်ပမုၢ်ဂၤလီၤနီၤ ခိၣ်မိၣ်နီၤ ဒီးတၢ်သ့ၣ်နီၣ်ဖးဒိၣ်ဒုးအိၣ်ဝဲဒၣ်တၢ်တခါအံၤလီၤ ဒီပုၢ်ဝဲၢ်ဒီး, တၢ်သ့ၣ်နီၣ်ဖးဒိၣ်, အံသၣ်ဟီခါသၣ်န့ၣ်လဲၣ်, ပမ့ၢ်တဲလၢပှၤကဆါလီၢ်ခံဒီး, မုၢ်ဂၤဒၣ်ဝဲဒၣ်ဘၣ်မး ဒီပုၢ်ဝဲၢ်ဒီး, ဆိကမိၣ်မုၢ်ဂၤသ့ၣ်အီၣ်ဝဲဒၣ်ဒီး အတၢ်ဟီဘၣ်ဝဲလီၤ, ယပလီၤအံသၣ်ခံဝီ ယအီၣ်ဒၣ်တမီဒီး, တဲယတတဲဘၣ်ခဲကီး ယမ့ၢ်တဲဒီး, မၤအမ့ၢ်အမ့ၢ်ဘၣ်, ပှၤအီၣ်ဒီးဘၣ်ဒီးအမ့ၢ်, ယအီၣ်ဒီး ယယူၢ်ထံၣ်ဒီးပှ့ၤလီၤဘူးတက့ၢ်, ယူၢ်ထံၣ်ပှ့ၤလီၤဘူးတက့ၢ်, ကအိၣ်ဒီးကဲတၢ်သ့ၣ်နီၣ်ဖးဒိၣ်လၢပဂီၢ်လီၤ, ဒ်သိးမုၢ်ဂၤအဝဲဒၣ်ဒ်သိး, အမ့ၢ်က့ၤဟီၣ်လၢကီၢ်ချၢနာ်က့သ့ၣ်ဒ်သိး ဖိဒိၣ်မုၣ်ဖိဒိၣ်ခွါမ့ၢ်ဟးဒိတၢ်ဂီၤမူဘျီဒီး, အီၣ်တၢ်လၢအါတက့ၢ်မး နပှ့ၤလီၤဘူးန့ၣ်န့ၣ်, နပှ့ၤမ့ၢ်တီၢ်ဟီန့ၣ် နအီၣ်တၢ်လၢစှၤမး ပှၤသးခုမး မုၢ်ဂၤဟဲတဲဂ့ၤတၢ်တဂီၤညါဒီးဝဲနီၤ, ပအီၣ်တကိးဘၣ်ဒီးမ့ၢ်တနံၤညါ သးခုဒိၣ်မး, ဘၣ်စံးဘျုးမုၢ်ဂၤဖးဒိၣ်လီၤနီၤ, ဘျုးဖးဒိၣ်လီၤ, ပမုၢ်ဂၤကက့ၤထီၣ်ဒီးကီၢ်ချၢလီၤ, နီၣ်ဘၣ်ဒီးမုၢ်ဂၤဒီး လၢမ့ၢ်ဟးစံၣ်လူၤအီၣ်ယုၢ်လၢတၢ်ကပီၤတၢ်ကပၤ, နီၢ်ကီၢ်ဘၣ်မုၢ်ဂၤဒုးဒီး တချုးလၢၤဘၣ်မး မ့ၢ်ချုးဒီးမိၣ်သးမၢလၢစံၣ်လူၤအီၣ်ယုၢ်တခီမး, လၢတၢ်ကပၤန့ၣ်မး နီၢ်ခုမးနီၤ ဒ်သိးတၢ်ကပီၤကပၤမ့ၢ်ဒိၣ်ပမုၢ်ဂၤမ့ၢ်လီၤရံး ပကွၢ်ဂ့ၤစဲးမး, ကဲဒီပုၢ်ဝဲၢ်နီၤ တနံၤညါဒီး ပကမၤကတၢၢ်ကဲနီၤ ပအီၣ်အီၣ်ဝံၤလံ ဝံၣ်မးနီၢ်ခုမးနီၤ, တမ့ၢ်တၢ်အီၣ်ဒ်တလၢာ်ဒံးဘၣ်တဂီၤညါနီၤ, တလၢာ်ဘၣ်နာ်က့သ့ၣ်ဒီး ပကပာ်အီၣ်က့ၤမး, ပာ်အီၣ်ဒီးအီၣ်ဝံၣ်ဝံၣ်လီၤဝဲ ပကတ့ဝံၣ်အီၣ်ကဒါဒီးတစဲးမး မုၢ်ဂၤစုလီၤဒီး ပမ့ၢ်ပာ်အီၣ်ဒီးကအီၣ်တူၢ်လၢနွံမး မ့ၢ်အီၣ်ကန့ၣ် ပကမၤကတၢၢ်ကဲလီၤဒီပုၢ်ဝဲၢ်နီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲးနီၤ, ဒီးကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်န့ၢ်ဒီးပှၤတ့မုၢ်ခိၣ်နီတစဲးဒီပုၢ်ဝဲၢ်နီၤ, ကိး like ကိး share တမူကိးကွၢ် subscribe ဒၣ်ပှၤဒီးစဲး, ကဲပတိၤလီၤဒီးသးလၢခံတဘျီဒီးတၢ်ဘျုးဖးဒိၣ် ဆိၣ်ချ့ကိးဂၤဒဲး, สวัสดีครับ.